ဂီၤနံၤဟါနၤလၢအဂ့ၤ အသီကဒီးတဘျီကိးဂၤဒဲး ဒီပုၢ်ဒီဝဲၢ် ထံဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တနံၤအံၤ လါယူၤလံထီၣ်ကဒီး 9 သီလံနီၤ, 7 လါ 2026, ဒီပုၢ်ဒီဝဲၢ်ထံဖိသကိးဖိကိးဂၤ တနံၤအံၤ ယကဟဲပာ်ဖျါ တဲဒုးသ့ၣ်ညါက့ၤသုကဒီးလၢတၢ်ကစီၣ်ဖိတယုၢ်နီၤ, တၢ်ကစီၣ်ဖိလၢအမ့ၢ်ဝဲဒၣ်နီၤ တီအူကီၢ်ရ့ၣ်ပူၤ KNU ဒွဲၣ်အူမဟးဂီၤကွံာ်ဝဲ ကသံၣ်မူၤဘှီး လီၤလၢစ့ယိၤအကလီၢ်အကကွဲၢ် တကလးဘျဲၣ်အဂ့ၢ် အတၢ်ကစီၣ်ဖိန့ၣ်လီၤနီၤ. ဒီးတၢ်ကစီၣ်ဖိန့ၣ် စံးဒီးပာ်ဖျါဝဲ KNU ကညီဒီကလုာ်စၢဖှိၣ်ကရၢ တီအူကီၢ်ရ့ၣ်သုးက့ခံဟီၣ်ကဝီၤအပူၤ ကသံၣ်မူၤဘှီးလၢတၢ်ဖီၣ်န့ၢ်ဝဲလၢ အလီၤဝဲလၢစ့ယိၤအကကွဲၢ် တကလးဒီးယဲၢ်ကထိဘျဲၣ်အံၤ ဟဲအပူၤကွံာ် လါယူၤ 26 သီအနံၤန့ၣ် တၢ်ဒွဲၣ်အူအီၣ်ဒီးမဟးဂီၤကွံာ်ဝဲအဂ့ၢ်န့ၣ် ကီၢ်ရ့ၣ်တၢ်ကစီၣ်ထုးထီၣ်ပာ်ဖျါဝဲဖဲမဟါ လါယူၤလံ 7 သီအနံၤ, လါယူၤလံ 7 သီထီၣ်အနံၤန့ၣ်လီၤ. တၢ်ဒွဲၣ်အူအီၣ်မဟးဂီၤကွံာ် ကသံၣ်မူၤဘှီးဘျီဝဲအံၤ ဘၣ်တၢ်တီခိၣ်ရိၣ်မဲမၤအီၤလၢ ဟီၣ်ကဝီၤ KNU ဒီကလုာ်ပၢၤကီၢ်သုး KNPF အံၤ ဒီး တၢ်ရဲၣ်တၢ်ကျဲၤအံၤ ဘၣ်တၢ်မၤအီၤဖဲအပူၤကွံာ် လါယူၤ 26 သီ လၢအလီၤဘၣ်ဝဲ ဟီၣ်ခိၣ်ဒီဘ့ၣ် တၢ်မၤဟးဂီၤကသံၣ်မူၤဘှီးမုၢ်နံၤအံၤလၢ ဒီဖးခိၣ်ကီၢ်ဆၣ် ဟီၣ်ကဝီၤတၢ်လီၢ်တတီၤအပူၤန့ၣ် တၢ်သ့ၣ်ညါဘၣ်န့ၣ်လီၤ. ကသံၣ်မူၤဘှီး တၢ်ဒွဲၣ်အူအီၣ်မၤဟးဂီၤကွံာ်အီၤသ့ၣ်တဖၣ်န့ၣ်မ့ၢ်ဝဲ ဝဲၤဒဘျူးယူၤ ကသံၣ်မူၤဘှီးအဖျၢၣ် သၢကလီၢ်ဘျဲၣ်ဒီး RCE ကသံၣ်မူၤဘှီး 1025 ကံလိအဂ့ၢ်န့ၣ် လံာ်တၢ်ပာ်ဖျါအပူၤပၣ်ဃုာ်ဝဲန့ၣ်လီၤ. ဒ်န့ၣ်အသိး ပှၤလၢအစိာ်ဝဲကသံၣ်မူၤဘှီးသ့ၣ်တဖၣ်အံၤစ့ၢ်ကီး ဒ် KNU တၢ်သိၣ်တၢ်သီတၢ်ဘျၢအိၣ်ဝဲအသိး တၢ်ကဟံးဝဲဂ့ၢ်ဝီတုၤလီၤတီၤလီၤအဂ့ၢ်န့ၣ် KNU စံးဝဲဒၣ်စ့ၢ်ကီးန့ၣ်လီၤ. ဟီၣ်ကဝီၤအပူၤ ဒ်သိးကသံၣ်မူၤဘှီး ကဆံးလီၤဆှါလီၤ ကလီၤမၢ်ကွံာ်အဂီၢ်န့ၣ် ဘၣ်ဃးတၢ်ဒွဲၣ်အူအီၣ်မၤဟးဂီၤကွံာ်ကသံၣ်မူၤဘှီး တၢ်ရဲၣ်တၢ်ကျဲၤအံၤန့ၣ် KNU တီအူကီၢ်ရ့ၣ်အမဲာ်ညါ ကီၢ်ရ့ၣ်သုးက့ဘၣ်ထွဲအဂၤသ့ၣ်တဖၣ်စ့ၢ်ကီး KNU ဒီး KNPF ပာ်ဖှိၣ်ထီၣ်သးဒွဲၣ်အူမၤဟးဂီၤကွံာ်ဝဲ ကသံၣ်မူၤဘှီးဒ်အံၤအိၣ်ဝဲစ့ၢ်ကီးန့ၣ်လီၤ. အဘူးကတၢၢ်ဖဲအပူၤကွံာ်လါမ့ၤ 7 သီအနံၤန့ၣ် လၢမုၢ်တြီၢ်ကီၢ်ရ့ၣ်သုးက့ယဲၢ်ဟီၣ်ကဝီၤအပူၤ ကသံၣ်မူၤဘှီးအဖျၢၣ် ခွံကကွဲၢ်ဘျဲၣ်လၢတၢ်ဖီၣ်န့ၢ်ဝဲအံၤတဖၣ် KNU ဒီး KNPF တီခိၣ်ရိၣ်မဲဒွဲၣ်အူမၤဟးဂီၤကွံာ်ဝဲန့ၣ်လီၤ. ဒ်န့ၣ်အသိး လၢဖၣ်အးကီၢ်ရ့ၣ်သုးက့နွံဟီၣ်ကဝီၤအပူၤစ့ၢ်ကီး အပူၤကွံာ် 2025 နံၣ်အတီၢ်ပူၤအခါန့ၣ် ကသံၣ်မူၤဘှီးအဖျၢၣ်ဃုကကွဲၢ်ဘျဲၣ်လၢဘၣ်တၢ်ဖီၣ်န့ၢ်ဝဲအံၤတဖၣ် တၢ်ဒွဲၣ်အူအီၣ်မၤဟးဂီၤကွံာ်ဝဲဒ်န့ၣ်လီၤ. KNU တၢ်ပၢဟီၣ်ကဝီၤအပူၤ လီၤဆီဒၣ်တၢ် သုးဟံးန့ၢ်ဆူၣ်တၢ်စိတၢ်ကမီၤဝံၤလီၢ်ခံ သုးက့ဃု သုးက့နွံလၢအိၣ်ဘူးဝဲဒီး ကီၢ်ကၠီၣ်တဲၣ်ထံဆၢကီၢ်ဆၢလၢ အအိၣ်ဃၣ်ဃုာ်ဝဲဒီး သုးကရူၢ်စုတီၤဖီလာ် ကညီဖီၣ်စုကဝဲၤကရူၢ်ကရၢအံၤန့ၣ် ကသံၣ်မူၤဘှီးရၤလီၤသးအါထီၣ်ဝဲဒိၣ်ဒိၣ်မုၢ်မုၢ်အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. ဘၣ်ဆၣ်အပူၤကွံာ် တၢ်လီၢ်သုးက့အဂၤလၢ ပှၤသူကသံၣ်မူၤဘှီးအိၣ်တအါဘၣ်အလီၢ်အံၤန့ၣ် လီၢ်ခဲအံၤစ့ၢ်ကီး တၢ်စိာ်နုာ်ဝဲ တၢ်စိာ်နုာ်လီၤဝဲကသံၣ်မူၤဘှီးဒီး သူၣ်ဘီၣ်သးစၢ်တဖၣ်စ့ၢ်ကီး သူဝဲကသံၣ်မူၤဘှီး ဟဲအါထီၣ်ဝဲ ဃုကွံာ်ဝဲဖျိဖျိဖျါဖျါအဂ့ၢ်န့ၣ် KNU ကိးဘ့ၣ်ဒဲးစုာ်စုာ် ဘၣ်ထွဲပှၤဘၣ်မူဘၣ်ဒါတဖၣ်စံးဝဲအသိးသ့ၣ်ညါဘၣ်န့ၣ်လီၤ. ကဲ ဒီပုၢ်ဒီဝဲၢ် တံၤဖိသကိးဖိ ပှၤဒိကနၣ်တၢ်ကစီၣ်ဖိကိးဂၤ, တၢ်ကစီၣ်ဖိဒ်တယုၢ်ဒုးကအိၣ်ဒၣ်ထဲန့ၣ်လီၤ. တၢ်ဘျုးကိးဂၤဒဲး.